နံၤလၢအဂ့ၤ နံၤလၢအဂ့ၤ ကဒီးတဘျီဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ ပှၤလၢအပိာ်ထွဲ ဒီးဟ့ၣ်ဂံၢ်ဘါယၤ လၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ် ပာ်လီၤဝဲဒၣ်လၢမနၤကီၢ်, လၢမနၤကီၢ်ဒီး ယဲဒၣ်လၢ ယတနီၣ်ကွၢ်လၢ်တၢ် ယမံဘၣ်သး, အဃိန့ၣ် ဂဲၤဆၢထၢၣ်ထံၣ်က့ၤလၢမုၢ်ဂီၤခီ, ဒီးပာ်လီၤဒုးကနၣ်က့ၤဒီပုၢ်ဝဲၢ် ယဆိကမိၣ်သးလၢ တၢ်ကစီၣ်အကျိၤတက ကပာ်လီၤဝဲလံနီၤ, အဝဲဒၣ်လၢ Trust Border สำนักข่าวชายขอบ အတၢ်ကစီၣ်ပာ်လီၤဝဲဒၣ်နီၤ, ကွဲးလီၤဝဲအခိၣ်တီန့ၣ် BGF เคลียร์ KK Park หลังทหารพม่าเตรียมบุกตรวจค้นแหล่งอาชญากรรมริมแม่น้ำเมย ชาวต่างชาติทะลักข้ามฝั่งไทยนับร้อย เชื่อรัฐบาลมีออนไลน์ สร้างภาพก่อนประชุมอาเซียน เอาใจประชาคมโลก ကနၣ်မၤဝဲတမီၢ်ခီအံၤလံန့ၣ် ပှၤတနၢ်ဘၣ်အီၤဒံးဘၣ်နၤ ဒီပုၢ်ဝဲၢ်သ့ၣ် တဲဝဲဒၣ် BGF ဝၢ်လီၤ clear ကွံာ်ဝဲဒၣ် KK Park နီၤ, ဖဲလၢတချုးလၢ ပယီၤအသုးဟဲဝဲနုာ်ဃီၤ သမံသမိးတၢ်ဒံးဘၣ် ဖဲတၢ်တၤကျိၣ်တၤစ့ဒီးတၢ်ကလုာ်ကလုာ်အလီၢ်န့ၣ် တဲဝဲဒၣ် ပှၤထံဂၤကီၢ်ဂၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ဟဲတံၢ်ဃီၤက့ၤဝဲဒၣ်လၢကီၢ်ကၠီၣ်တဲၣ်ပူၤအဂၤလၢကယၤညါ တဲဝဲဒၣ်နီၤ, ဒီးနၢ်သပှၢ်တၢၢ်လၢမ့ၢ် online သူၣ်ထီၣ်ဝဲတၢ်ဂီၤတဘ့ၣ် တချုးလၢ အာဆီယံ အတၢ်အိၣ်ဖှိၣ်ဘၣ်, ဒ်သိးကခွံဘျ့ ကဖူဃံဖူလၤဝဲအမဲာ်သၣ်လၢဟီၣ်ခိၣ်ဒီဘ့ၣ်အမဲာ်ညါလီၤ. ပဝဲဖါတံၢ်မ့ၢ် online နမၤဂ့ၤလံဒီး ပှၤတထံၣ်နၤလၢအဂ့ၤ နမၤဒ်လဲၣ်ဒ်အံၤ, မၤဂ့ၤတမီၢ်လံ, ကျဲးစၢးလံဒီး ပှၤတဲလၢနသူၣ်ထီၣ်တၢ်ဂီၤ နတယိၣ်စီၤလဲၤလဲၤကူဒီး ကၢ်လိၣ်ကစၢ်ယလီၤ. ကဲ တၢ်ကစီၣ်စံးဝဲဒ်လဲၣ်န့ၣ်, 22 သီ အလါ 12, 2025 တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ် 22 သီဖဲမဟါအံၤလီၤနီၤ. အဝဲဒၣ်သုး ราชธรรมนูญ နီၤ လၢကီၢ်ကၠီၣ်တဲၣ်ပူၤ လၢဝ့ၢ်မဲဆီးပူၤလၢလၢဟ့န့ၣ်, ဒီးတဲဝဲဒၣ်ဖီၣ်န့ၢ်ဝဲဒၣ်ပှၤထံချၢကီၢ်ချၢန့ၣ် 56 ဂၤ, အါတက့ၢ်န့ၣ် မ့ၢ်ဝဲဒၣ်ပှၤတရူးဖိ, ဒီးပၣ်ကံးစထၣ် ဒီးဖံလံးပံး ဒီးမုၣ်ဒီးခွါလီၤ တဲဝဲဒၣ်နီၤ. အါတက့ၢ်န့ၣ် မ့မ့ၢ်လၢပှၤတရူးအဂၤလၢကယၤ တဲဝဲဒၣ်, အဝဲဒၣ်ဂုာ်ကျဲးစၢး ဟးက့ၤခီစံၣ်ဃီၤဝဲဒၣ်လၢယိၤအကီၢ်တကပၤ, ဖဲလၢ KK Park အတၢ်လီၢ်န့ၣ် တဲဝဲဒၣ် တၢ်လီၢ်ဝဲန့ၣ် ဘၣ်တၢ် control အီၤလၢ BGF အသုးသ့ၣ်တဖၣ်န့ၣ်လီၤ. တဲဝဲဒၣ်နီၤ, ဒီးဒီတနံၤကျၢၤန့ၣ် ပှၤထံချၢကီၢ်ချၢသ့ၣ်တဖၣ်နီၤ လၢအဝဲဘၣ်တၢ်ဖီၣ်ကုၢ်အီၤမ့ၢ်ဂ့ၤ, ဒီးအနီၢ်ကစၢ်ဒၣ်ဝဲအတၢ်အဲၣ်ဒိးလဲၤမ့ၢ်ဂ့ၤ, လဲၤကဲစကဲမုၣ်မ့ၢ်ဂ့ၤ ဖဲ KK Park န့ၣ် အဝဲဒၣ်ကျဲးစၢးဟးထီၣ်ဝဲဒၣ်ဒီးဃ့ပူၤဖျဲးဃီၤဝဲအသး တချုးလၢပယီၤအသုးဟဲနုာ်လီၤဒံးဘၣ် ဖဲလၢ BGF အသုးဝၢ်လီၤ clear ကွံာ်တၢ်န့ၣ်လီၤ. စံးဝဲဒၣ်ဒ်န့ၣ် ခဲအံၤန့ၣ် တဲဝဲဒၣ် KK Park န့ၣ် ဘၣ်တၢ်ပံးဒီး ဘှ့ၣ်ပြံကလၤလီၤ တဲဝဲဒၣ်နီၤ. အဃိသတးန့ၣ် အိၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်လၢအတသိး uniform ဘၣ် control ဒီးအိၣ်ခိးကွၢ်ဝဲတၢ်လီၢ်ဖဲန့ၣ်နီၤ. ဒီးဘၣ်ဆၣ်သနာ်က့န့ၣ် အဝဲဟ့ၣ်ဝဲတၢ်ခွဲးတၢ်ယာ်လၢပှၤတရူးဖိသ့ၣ်တဖၣ် နမ့ၢ်အဲၣ်ဒိးခီဃီၤသူမှဲကျိက့ၤဃီၤန့ၣ် လၢကီၢ်ကၠီၣ်တဲၣ်တကပၤ ကွၢ်ဖဲနၤ မ့မ့ၢ်လၢသုးခိၣ်ဖးဒိၣ် พันเอก ชนการ แสงสอน န့ၣ် အဝဲဒၣ်ဘၣ်ဃးလၢ ผู้บังคับหน่วยราชธรรมนูญ အသုးခိၣ်တဂၤန့ၣ် အဝဲပာ်ဖျါထီၣ်လၢတၢ်ကစီၣ်တဲဝဲဒၣ် ဘၣ်မတၤဒ်လဲၣ် တၢ်မၤသးဝဲခီဖျိဝဲဒၣ်လၢ တၢ်ကစ့ကွံာ်ကမၤလီၤမၢ်ကွံာ်ဝဲ scammer တခါအံၤ ခီဖျိလၢပယီၤအသုးအဃိသတးန့ၣ် BGF ဟဲဃီၤတဲကျၢၤဆိ လဲၤနုာ်ဃီၤဒီးဒုးပလီၢ်ဆိဝဲအဝဲသ့ၣ်တဖၣ် ဒ်သိးကဟးထီၣ်ကွံာ် တနီၤဒီးဖီၣ်ဝဲဒၣ်က့ၤ တမ့ၢ်ဖီၣ်ဘၣ်နီၤ တီထီၣ်ဝဲဒၣ်ဒီးက့ၤပာ်ဝဲဒၣ်လၢ ရၤမတံအတၢ်လီၢ်တၢ်ကျဲနီၤ. ဘၣ်ဆၣ်သနာ်က့ ပှၤတနီၤနီၤ မ့ၢ်အဲၣ်ဒိးခီဃီၤဒီးခီဃီၤဝဲဒၣ်သ့န့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်, တဲဝဲဒၣ်ကအံၤ တနံၤညါအံၤစ့ၢ်ကီးန့ၣ် ပှၤလၢထံဂၤကီၢ်ဂၤန့ၣ် အဂၤ 90 အဝဲဟဲက့ၤခီဃီၤဝဲဒၣ်သူမှဲကျိစ့ၢ်ကီးန့ၣ်လီၤ. ဒီးစံးဝဲဒၣ်တနီၤနီၤန့ၣ် ကဲပှၤတရူးဖိ အဝဲဖူလီၤလၢသူမှဲကျိပီထံ ဒ်သိးကဟဲက့ၤဃီၤ ခီဖျိလၢထံယီၤဒီးထံဆူၣ်အဃိသတးန့ၣ် အဝဲသ့ၣ်ဘၣ်လီၤထွံသံကွံာ်ဝဲ အိၣ်တီက့ၤထဲအထၢၣ်အမီလၢအထီၣ်ဖီဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ. ဒီးဖဲတၢ်သမံသမိးလီၤတံၢ်လီၤဆဲး ဘၣ်ဃးလၢတီမီအတၢ်သမံသမိးန့ၣ် ထံၣ်ဝဲဒၣ်လၢ မ့ၢ်ဝဲဒၣ်ပှၤထံဂၤကီၢ်ဂၤခဲလၢာ်ခဲဆ့, ပှၤကီၢ်ကၠီၣ်တဲၣ်ဖိတအိၣ်ဘၣ်, တဲဝဲဒၣ်နီၢ်ကီၢ်ကၢ်ဒုးအိၣ်မး တၢ်တပာ်ဖျါဝဲဘၣ်. အါတက့ၢ်န့ၣ် ပှၤတရူး ပှၤ India ပှၤ Pakistan ပှၤ Philippines ဒီးတနံၤညါအံၤစ့ၢ်ကီး ပကရၢၢ်ကွၢ်လၢအဝဲသ့ၣ်တဖၣ်ကဟးက့ၤဃီၤအါထီၣ်ဒံးဝဲဒၣ်န့ၣ်လီၤ. ဒီးပတထံၣ်စ့ၢ်ကီးပှၤလၢအဘၣ်တၢ်ဆါကဲကုၢ်အီၣ်အီၤဒံးဘၣ် ဖဲဟးက့ၤဃီၤတဒူၣ်န့ၣ်နီၤ. အဝဲဒၣ်န့ၣ် တၢ်ကစီၣ်တဲဝဲဒၣ်ဒ်န့ၣ်, ဒီးမ့ၢ်ထံၣ်န့ၣ် หากพบผู้เสียหายจากการค้ามนุษย์ ก็จะนำเข้าสู่กลไกส่งต่อระดับชาติ หรือ NRB NRM ဝံသးစူၤ အဃိသတးန့ၣ် တဲဝဲဒၣ် ပမ့ၢ်ထံၣ်ပှၤလၢအဘၣ်တၢ်ဆီၣ်တံၢ်မၤနၢၤ ဘၣ်တၢ်ဆါကုၢ်အီၣ်န့ၣ် ပကဒုးနုာ်ဃီၤအီၤလၢတၢ်ကရၢကရိအပူၤဒီး ပကသမံသမိးအီၤန့ၣ်လီၤ. အခါခါအံၤဒုး အိၣ်ဝဲဒၣ်လၢတၢ်သမံသမိးဘၣ်ဃးလၢ ပှၤလၢအဟးက့ၤဃီၤစံၣ်သ့ၣ်တဖၣ်အံၤ အတၢ်ကမၣ်လၢကါဃၢၤဒုးတဟ့ၣ်ဝဲဒံးဘၣ်, ဟ့ၣ်ဝဲဒၣ်လၢ ခီဃီၤဆူ ကီၢ်ကၠီၣ်တဲၣ်ပူၤလၢတအိၣ်ဒီးလံာ်ဒီးလဲၢ်ဘၣ်န့ၣ်လီၤ. ဒီးတၢ်ကစီၣ် ဘၣ်ဃးလၢ ฝ่ายปกครอง တကပၤနီၤ ของทางราชการ လၢတၢ်ပၢတၢ်ပြးတကပၤန့ၣ် အဝဲဒၣ်တရၢၣ်ကွၢ်ဝဲဒၣ်နီၤ ပှၤကဟးက့ၤဃီၤစံၣ်အါထီၣ်ဒံးနီၤ တုၤမးအပတီၢ်လၢအဂၤ 2000 ညါန့ၣ်လီၤ. တၢ်ကစီၣ်န့ၣ်တဲဝဲဒ်န့ၣ်, ဒီးဘၣ်ဃးလၢကဟုကယာ်က့ၤပှၤစိစၢၤ ဒီးထံကီၢ်အတၢ်ဂၢၢ်တၢ်ကျၢၤစ့ၢ်ကီး ပာ်ဖှိၣ်ထီၣ်လီၤအသးဒီး သုးရၢၸ်ထမနူ ဒီးတီဆဒီ သုးခိးကီၢ်ဆၢသ့ၣ်တဖၣ်န့ၣ်လီၤ. အဝဲဒၣ်ပှဲၤထံဝဲဒၣ်ခါအံၤန့ၣ် ပှၤကညီ 80 တုၤလၢ 100 လၢဟးက့ၤဝဲနုာ်ဃီၤန့ၣ်လီၤ. အဝဲဒၣ်န့ၣ် မုၢ်နၤမုၢ်ဆါ ဟးက့ၤဃီၤဝဲဒၣ် ဘၣ်မတၤဒ်လဲၣ် ဘၣ်ဃ့ၢ်ပူၤဖျဲးအသးလၢပယီၤသုးန့ၣ်လီၤ. အဝဲတၢ်ကစီၣ် ဒီးပမ့ၢ်တဲလၢ report က့ၤလၢဖုၣ်န့ၣ် ပှၤတၢ်ကစီၣ်ကွဲးကဒီးဝဲဒၣ်ဒ်အံၤနီၤ, ကွဲးကဒီးဝဲဒၣ်ဒ်အံၤ တဲဝဲ လၢဒ်န့ၣ်အဃိစ့ၢ်ကီး ပနာ်သပှၢ်တၢ်လၢတၢ်ဟူးတၢ်ဂဲၤ ပယီၤသုးတၢ်ဟူးတၢ်ဂဲၤ လၢအကဲထီၣ်သးအံၤန့ၣ် မ့ၢ်ဝဲဒၣ်တၢ်မၤအိၣ်မံၤမၤအိၣ်မဲာ်သၣ်နၤဒ့ တချုးလၢတၢ်အိၣ်ဖှိၣ်လၢ အာဆီယံ ကဲထီၣ်သး 26 သီတုၤလၢ 28 သီ အီးကထိဘၢအံၤဘၣ်န့ၣ်လီၤ. မ့ၢ်ဒ်သိးလၢဟီၣ်ခိၣ်ဒီဘ့ၣ်ကထံၣ်ဒၣ်ဝဲ ပယီၤအပဒိၣ်န့ၣ် မၤသပှၢ်တၢၢ်က့မၢ်ဒီး တၢ်မၤလီၤမၢ်ကွံာ် scammer ဧါ call center ဧါသ့ၣ်တဖၣ် လၢခ့ခ့ပၣ်အတၢ်လီၢ်နီၤ လၢအဝဲသ့ၣ်အကီၢ်ပယီၤအပူၤန့ၣ်လီၤ. ဒီးဆူအဖီလာ်န့ၣ် ကွဲးကဒီးဝဲဒၣ် BGF အသုးမ့ၢ်ဂ့ၤန့ၣ် မ့ၢ်ဝဲတၢ်တမံၤဃီဒီးပယီၤန့ၣ်လီၤ. ကဲထီၣ်သးတသ့ဘၣ် တဲဝဲဒၣ်လၢပယီၤအသုးကဝဲနုာ်ဃီၤဖီၣ်ဝဲလၢအကစၢ် လၢတၢ်လီၢ်ခ့ခ့ပၣ်န့ၣ် ဘၣ်မနုၤလဲၣ်တၢ်လီၢ်ဝဲမ့ၢ် BGF အသုးအတၢ်လီၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒီးအဝဲမ့ၢ်ဝဲဒၣ်ပှၤတဒူၣ်ဃီတထၢဃီဒီး အီၣ်လီၤအကလိၤန့ၢ်ဝဲဒၣ်န့ၣ်လီၤ. တၢ်ကစီၣ်ကွဲးဝဲ ယတဲပီၢ်တၢ်ကစီၣ်ခံအီၤ ယတတဲကျိာ်ဘၣ်နီၤ. မ့မ့ၢ်လၢ ယိၤမုၣ်တဂၤအမံၤလၢ นางสาวกฤติยา န့ၣ် အဝဲဒၣ်န့ၣ် ပှၤဆဲးကျိးတၢ်ဘၣ်ဃးလၢ network အ social အ network ဘၣ်ဃးလၢမၤစၢၤဝဲဒၣ်ပှၤလၢအဘၣ်တၢ်ဆါအီၣ်ဒီးပှၤလၢအလီၤမၢ်သ့ၣ်တဖၣ် ဒီးအဝဲတဲဝဲဒၣ်ဒိးန့ၢ်တၢ်ဃ့တၢ်မၤစၢၤလၢ Philippines 18 ဂၤ, ပှၤ Philippines ဖိ 18 ဂၤ ဒီး Pakistan တဂၤ, အဝဲသ့ၣ်ကျဲးစၢးဃ့ ဟးစံၣ်ဖျိးဝဲဒၣ်အ boss လၢအမ့ၢ်ဝဲဒၣ်တရူး boss န့ၣ်လီၤ. အဃိသတးန့ၣ် ဘၣ်ယိၣ်ဝဲဒၣ်တၢ်လၢ ပသးသမူန့ၣ် ကကဲထီၣ်တၢ်သူၣ်အုးသးအုးလီၤပျံၤလီၤဖုးအဃိသတးန့ၣ် အဝဲဆဲးကျိးဝဲဒၣ်လၢတၢ်မၤစၢၤက့ၤ ပှၤလၢအဘၣ်တၢ်ဆီၣ်တံၢ်မၤနၢၤအီၤသ့ၣ်တဖၣ်န့ၣ်လီၤ. အဃိသတးန့ၣ် လၢတၢ်န့ၣ်အဃိသတးန့ၣ် ကရံတံယါန့ၣ် အအိၣ်ဒီးအမူဒါအဃိသတးန့ၣ် အဝဲဒၣ်ဆဲးကျိးဝဲဒၣ်လၢ BGF အသုးစ့ၢ်ကီး လၢကဆှၢ ကလဲၤကွၢ်ဝဲဒၣ်အဖံးကးတၢ်လီၢ်လၢပှၤတၢၣ်အီၤ, ပှၤတၢၣ်တၢ်သ့ၣ်တဖၣ်အအိၣ်တၢ်လီၢ်ဖဲန့ၣ်န့ၣ် ကဝၢ်ဃီၤကွၢ်ဒီးမ်ကမၤစၢၤက့ၤအဝဲသ့ၣ်န့ၣ်တက့ၢ်. ဒီး BGF မၤစၢၤမ့ၢ်န့ၢ်ဒီး အဝဲဒၣ်အမံၤအသၣ်ကကဲထီၣ်ဝဲတစဲး, မ့မ့ၢ်ခါအံၤဒီး ပှၤပာ်ဃုာ်အီၤတပူၤဃီဒီး အဝဲဒၣ်ပယီၤအသုးမး, ပတဲလၢပယီၤအသုးသူၣ်ထီၣ် တၢ်တယိၣ်စီၤဒီး တၢ်ဂဲၤဒိမး, အဃိသတးန့ၣ် ပှၤတဲဃုာ်ဒီး BGF ခဲလၢာ်, တၢ်ကစီၣ်ကွဲးဝဲနီၤ, ယတဲပိာ်တၢ်ကစီၣ်ခံလီၤ. ယတမၤအါထီၣ်စှၤလီၤဘၣ် တၢ်ကစီၣ်တခါ, တဲအါထီၣ်စှၤလီၤတဘူၣ်ဘၣ် တၢ်ယိၤတၢ်ကစီၣ်ကွဲးဝဲယဲဒီး ယတဲကအံၤ, အဃိန့ၣ် စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး အိၣ်ဆူၣ်အိၣ်ချ့လဲၤထီၣ်လဲၤထီ, အိၣ်ဃူစူၢ်တၢ်မၤနၢၤအဖီတၢၢ်, ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိ ပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.